မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ထါစံးထီၣ်ပတြၢၤအယုၢ် 8 အဆၢဖိ 1 ပတုၤလၢ 9 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲ နပၢနဆှၢဆိၣ်ဂ့ၤပှၤ နလုၢ်အီၣ်လုၢ်အီ နကဟုကယာ်ပှၤ, မ့ၢ်ပှၤတၢ်သးခုတၢ်ဃူတၢ်ဖိး, ဒီးတၢ်အီၣ်ကုၢ်အီပှဲၤအဃိသတးဒီးတၢ်ဘျုးလီၤ. ပမ့ၢ်အိၣ်မူလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်ဘၣ်ဆၣ်က့န့ၣ်ဒီး, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် တုၤအိၣ်ပှၤတမူယုၢ်ဃီဒီးအလီၢ်အိၣ်ဒၣ်လၢပကဘၣ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤဒီးအိၣ်မူလၢယွၤအတၢ်ဆိၣ်ဂ့ၤဆိၣ်ဝါအပူၤအဃိသတးဒီး တၢ်ဘျုးလီၤ. ကွၢ်က့ၤပှၤ ဆိၣ်ဂ့ၤက့ၤပှၤလၢပတၢ်မၤလိကစၢ်ကလုၢ်ကထါအံၤ, လၢခရံာ်ကစၢ်မံၤအဃိဃ့ညါနၤလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 8 အဆၢဖိ 1 ပတုၤလၢ 9, လၢအပူၤကွံာ်တဘျီပမၤလိဒီး ပမၤတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် ယွၤမံၤလၤစိ ဒိၣ်တၢ်မၤ, ကစၢ်ယွၤအမံၤ, ကစၢ်ယွၤအလၤကပီၤ, ကစၢ်ယွၤအစိကမီၤ, ဒီးကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်တၢ်လၢအဒိၣ်ဝဲမုာ်ဝဲအါဝဲဂီၢ်ဝဲ လၢဝဲပှဲၤဝဲထုးဝဲတီၤဝဲလၢပဂီၢ်ထီဘိတဘိယူၢ်ဃီလီၤ. ပတဲအီၤတလၢာ်ဘၣ်. လၢတၢ်န့ၣ်အဃိသတး ပတဲလၢယွၤမံၤလၤစိဒိၣ်တၢ်မၤ, ပှၤကညီဒိးန့ၢ်တၢ်လၤ လၢတၢ်ဝဲအပူၤန့ၣ်ဒီး ပှၤကညီဖိန့ၣ် ဒိးန့ၢ်ဘၣ်တၢ်လၤတၢ်ကပီၤ တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤအမံၤအစိကမီၤအလၤကပီၤအတၢ်ဖံးတၢ်မၤလၢအဒိၣ်ဝဲထီဝဲအဃိသတးန့ၣ်ဒီးအိၣ်ဒၣ် ပစံးန့ၢ်အီၣ်ဒၣ်ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးပဒိးန့ၢ်ဘၣ်ယွၤအတၢ်လၤတၢ်ကပီၤအံၤန့ၣ်လီၤ. ဒီးတဘျီညါအံၤ ပမၤလိသကိးအီၤန့ၣ်န့ၣ် ပကမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ဟီၣ်ခိၣ်မူခိၣ်တၢ်အိၣ်သး ခဲလၢာ်ယွၤတ့ လၢပှဲၤမးအံၤန့ၣ်လီၤ. အဃိသတးန့ၣ်ဒီး မူခိၣ်ဟီၣ်ခိၣ်တၢ်ခဲလၢာ်အိၣ်အသးန့ၣ်န့ၣ် မ့ၢ်ဒၣ်ကစၢ်ယွၤအစုတၢ်ဘၣ်တ့ဒီးမ့ၢ်တၢ်လၢအလၢပှဲၤဝဲလီၤ. ဟီၣ်ခိၣ်မူခိၣ်ကစၢ်ယွၤခဲလၢာ်အဂီၢ် အဝဲမၤန့ၣ်လီၤ. အဃိသတးန့ၣ်ဒီး ပှၤတနီၤနီၤန့ၣ် တအဲၣ်ဒိးသ့ၣ်ညါက့ၤကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးတအဲၣ်ဒိးစူၢ်က့ၤနာ်က့ၤကစၢ်ယွၤဒီးဆိကမိၣ်လၢတၢ်သ့ၣ်တဖၣ်အံၤန့ၣ် ကဲထီၣ်ဒၣ်အတၢ်အိၣ်ထီၣ်ဒၣ်အတၢ်လီၤ. အခဲအံၤ ကစၢ်ယွၤ မံလဲၤသဒၣ်ပှၤအဃိသတးန့ၣ် ပမၤက့ၤတၢ်မနုၤမးတသ့ဘၣ်. အဃိသတးတၢ်ဂ့ၢ်မိၢ်ပှၢ်လၢ ပမၤလိဟီၣ်ခိၣ်မူခိၣ်တၢ်အိၣ်သး ခဲလၢာ်ယွၤတ့လၢပှဲၤမးန့ၣ်လီၤ. မတၤကလဲၤတီၢ်လီၤမုၢ်တခါအံၤ လၢမူကပိာ်လိၤလဲၣ် မတၤမးတီၢ်လီၤတဘၣ်. မတၤကလဲၤတီၢ်လီၤလါဧိၤဆၣ်ဧိၤဖီဧိၤသ့ၣ်တဖၣ်အံၤ လၢအခီပညီန့ၣ် ကလံၤကျါလဲၣ် မတၤမးတဘၣ်. တၢ်အိၣ်သးခဲလၢာ် မ့ၢ်တၢ်လၢတၢ်ပှဲၤ, ကလံၤသ့ၣ်မုၢ်ဝးဘိ ကစၢၢ်ကလိ ထံကျိထံကွၢ် ပီၣ်လဲၣ်ပီၣ်တြီၤ တၢ်ခဲလၢာ်န့ၣ်န့ၣ် မ့ၢ်ဒၣ်ကစၢ်ယွၤအတၢ်မၤလၢအလၢပှဲၤဝဲလၢပဂီၢ်အံၤန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်လီၤ. တၢ်မၤလိတၢတမံၤအံၤန့ၣ် ဒ်ဖိဆံးအသိးပတြၢၤထီၣ် ပတနၢ်ပၢၢ်ခဲလၢာ်ခဲဆ့, ပတနၢ်ပၢၢ်ခဲလၢာ်ခဲဆ့, ပတသ့ၣ်ညါခဲလၢာ်ခဲဆ့, တမ့ၢ်အီၤပမၤဘၣ်ခဲလၢာ်ခဲဆ့အီၤ ဒ်ဖိသၣ်ဆံးအသိးန့ၣ်န့ၣ် ပဘၣ်ပတြၢၤကစၢ်ယွၤ, တနာ်ခဲလၢာ်အိၣ်ဘှံးဘီၣ် ဒ်ဖိဆံးအသိးပတြၢၤထီၣ်, ဝဲန့ၣ်ပတြၢၤထီၣ်က့ၤကစၢ်ယွၤ တသ့ဒီးပှၤလၢအတနာ်တၢ်ကဲန့ၣ် အခီပညီန့ၣ်န့ၣ် ပာ်ဒိၣ်ပာ်ကဖီအသး အဃိသတးန့ၣ် ပှၤဟီၣ်ခိၣ်ဖိယဲမ့ၢ်စံးပတြၢၤက့ၤကစၢ်ယွၤအဃိသတးန့ၣ်န့ၣ်ဒီး အဝဲန့ၣ်ပှၤလၢအတနာ်တၢ်ခဲလၢာ်ခဲဆ့န့ၣ် ကအိၣ်ဘှံးအိၣ်ဘှီၣ်က့ၤဝဲဒၣ်လီၤ. လံာ်စီဆှံန့ၣ်တဲဒၣ်လၢ ယွၤပကစၢ်ဧၢ, နမံၤလၢဟီၣ်ခိၣ်ဒီဘ့ၣ်ညါအံၤ ဂ့ၤဆံးဒိၣ်လဲၣ်, နပာ်နလၤနကပီၤလၢမူခိၣ်အလိၤလီၤ. နပာ်တၢ်စိတၢ်ကမီၤလၢဖိဆံး, ဖိဆံးလၢအစံးထီၣ်ပတြၢၤက့ၤကစၢ်ယွၤန့ၣ်န့ၣ် အဝဲန့ၣ် ကစၢ်ယွၤပာ်တၢ်စိတၢ်ကမီၤ တၢ်လၤတၢ်ကပီၤ, ဒီးဖိသၣ်အီၣ်န့ၢ်ထံတဖၣ်အထးခိၣ်လၢနဒုၣ်နဒါတဖၣ်အဃိ ဒ်သိးကဒုးအိၣ်ဃိကလာ်တၢ်အဒုၣ်ဒါလီၤ. နမ့ၢ်တစံးထီၣ်ပတြၢၤကစၢ်ယွၤ ဒ်ဖိဆံးအသိးန့ၣ်ဒီး ပှၤလၢအထီဒါကစၢ်ယွၤစ့ၢ်န့ၣ် လဲၤခမီခးလီၤ. အဃိသတးန့ၣ်န့ၣ်ဒီး ပဝဲလၢအသ့ၣ်ညါထူသ့ၣ်ညါယွၤ ပာ်ဒိၣ်ထူပာ်ဒိၣ်ယွၤ စံးထီၣ်ပတြၢၤကစၢ်ယွၤ တဘိယူၢ်ဃီအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. ဖိဆံး, ဒ်ဖိဆံးအသိးပတြၢၤထီၣ် တနာ်ခဲလၢာ် အိၣ်ဘှံးဘှီၣ်လီၤ. ပှၤတနာ်တၢ်ခဲလၢာ်ခဲဆ့န့ၣ်န့ၣ် အဝဲကအိၣ်ဘှံးအိၣ်ဘှီၣ်ဝဲလီၤ. တၢ်မၤလိခံန့ၣ်န့ၣ် ကညီပဝဲဒုးကူထီၣ် မ့ၢ်တၢ်လၤစံးပတြၢၤထီၣ် ပှၤကညီန့ၣ်န့ၣ် အတၢ်လၤတၢ်ကပီၤတအိၣ်ဒၣ်ဝဲနီတမံၤဘၣ်. အခိၣ်နူာ်မ့ၢ်ဂ့ၤ, အခီပညီန့ၣ် အမဲာ်ချံမ့ၢ်ဂ့ၤ, အနၢ်မ့ၢ်ဂ့ၤ, အသူၣ်အသး အဝဲအတၢ်စံးတၢ်ကတိၤ တၢ်မနုၤမးအလၤကပီၤတအိၣ်ဒီးပှၤအိၣ်ဒၣ်ထဲဒၣ် တၢ်အၢတၢ်သီ တၢ်ခံးတၢ်နၤ တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ် ဒီးအခီပညီန့ၣ် တၢ်အုၣ်သံသ့ၣ်တဖၣ်လီၤ. အဃိသတးန့ၣ် စီၤပီလူးဘၣ်ဖှံအသး လၢတၢ်အုၣ်သံလီၤ. အလၤကပီၤတအိၣ်ဘၣ်. ဒ်ဘုချံအသိးန့ၣ်ဒီး အဝဲန့ၣ် ကလီၤညွံးလီၤဘဲကွံာ်ဝဲလီၤ. မ့ၢ်တၢ်လၤစံးပတြၢၤထီၣ် ကညီပဝဲ ဒုးကူထီၣ် မ့ၢ်တၢ်လၤ မ့ၢ်ဒၣ်တၢ်လၤတၢ်ကပီၤလီၤ. ပအိၣ်ဒီးတၢ်သ့ၣ်ညါ, ပအိၣ်ဒီးတၢ်ဆိကမိၣ်ဆိကမး, ပသးခုသ့, ပသးအုၣ်သ့, ပသူၣ်ဖှံသးညီသ့, ပသူၣ်ပိၢ်သးဝးသ့, ပသးမုာ်သ့, ပသူၣ်တံၢ်သးတံၢ်သ့, အဝဲစ့ၢ်န့ၣ်မ့ၢ်တၢ်လၤတၢ်ကပီၤလၢကစၢ်ယွၤဟ့ၣ်ပှၤလီၤ. တၢ်အၢတၢ်သီမ့ၢ်ဘၣ်ပှၤဒီး အခီပညီလၢတၢ်အၢတၢ်သီအပူၤန့ၣ်ဒီး ပဘၣ်ဝံသးစူၤတၢ်, အဝဲစ့ၢ်န့ၣ်မ့ၢ်ဒၣ် တၢ်လၤတၢ်ကပီၤလၢကစၢ်ယွၤဟ့ၣ်ပှၤအဃိသတးန့ၣ်ဒီး ပဘၣ်စံးပတြၢၤထီၣ်က့ၤကစၢ်ယွၤအံၤန့ၣ်လီၤ. လံာ်စီဆှံအံၤန့ၣ်တဲဒၣ်လၢ တုၤနကွၢ်နမူခိၣ်လိၤ နစုတၢ်မၤလၤဆၣ်ဧိၤဖီဒီးနပာ် အဂ့ၢ်လၢနပာ်လီၤဒီးပှၤကညီဖိ, နကသ့ၣ်နီၣ်ထီၣ်မနုၤလဲၣ်. ပှၤကညီဖိန့ၣ် အိၣ်ဘူးဒီးကလူးတဖၣ်, ဒီးတၢ်လၤတၢ်ကပီၤ, အဝဲ နဒုးကူၣ်ထီၣ်အခိၣ်သလုး လၢတၢ်ကဟုကညီၢ်ဒီးတၢ်လၤကပီၤလီၤ. အဝဲကစၢ်ယွၤမ့ၢ်တဟ့ၣ်နၤအဃိသတးန့ၣ်ဒီး တၢ်ကဟုကညီၢ်, တၢ်တီတၢ်လိၤအတၢ်ကဟုကညီၢ်, တၢ်တီတၢ်လိၤအတၢ်လၤကပီၤ, ပှၤတနီၤနီၤဒ်လဲၣ် အဲၣ်ဒိးဝဲဒၣ်လၢတၢ်အၢတၢ်သီအတၢ်လၤတၢ်ကပီၤအတၢ်ကဟုကညီၢ်ဒီး အဝဲမၤနီၣ်ကွီၢ်ဝဲအီၤလီၤမး. အဝဲတၢ်မၤလိ 2 လီၤ. တၢ်မၤလိ 3 န့ၣ်န့ၣ် ယွၤပာ်လီၤဒီးယွၤကွၢ်ထွဲ, ကစၢ်ယွၤပာ်လီၤပှၤကညီ, ကစၢ်ယွၤပာ်လီၤမုၢ်ဧိၤလါဧိၤဆၣ်ဧိၤဖီဧိၤ တၢ်ဘၣ်စုတၢ်ဘၣ်တ့, ကစၢၢ်ကလိထံကျိထံကွၢ် ပီၣ်လဲၣ်ပီၣ်တီ ထိၣ်ဖိလံၣ်ဖိ, ဒ့ၣ်ဖိညၣ်ဖိ, အဃိသတးန့ၣ်ဒီး ထိၣ်ပှံၤဖိတဘ့ၣ်ဒၣ်လဲာ်န့ၣ်န့ၣ် အဝဲန့ၣ်န့ၣ် ကစၢ်ယွၤအံးထွဲကွၢ်ထွဲအီၤလီၤ. အဃိသတးဒီး ပမၤထါဒီးပစံးလၢ ယွၤပာ်လီၤဒီးယွၤကွၢ်ထွဲ, ခဲလၢာ်ယွၤမံၤလီၣ်ဖျါဝဲလီၤ. ခဲလၢာ်ခဲဆ့န့ၣ် သးဝံၣ်စံးထီၣ်ပတြၢၤကစၢ်ယွၤလီၤ. ညၣ်ဖိတဘ့ၣ်လၢအခီပညီန့ၣ်န့ၣ် အဝဲဒၣ် လဲၤတၢ်လၢထံကျါန့ၣ် အဝဲန့ၣ် လီၣ်ဖျါထီၣ်ကစၢ်ယွၤအလၤကပီၤလီၤ. ထိၣ်ဖိတဘ့ၣ်လၢအပှ့ၤဝဲဒၣ်လၢသ့ၣ်ခံလိစ့ၢ်ကီးန့ၣ် အဝဲစံးထီၣ်ပတြၢၤကစၢ်ယွၤလီၤ. လါဆၣ်ဧိၤဖီဧိၤ လၢအကပီၤထီၣ်လၢမူကပိာ်လိၤစ့ၢ်ကီးန့ၣ် မ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤမုၢ်ဧိၤလါဧိၤဒၣ်နီၤ. ဒီးဒ်န့ၣ်အသိးဖီဖိလၢအနၢမူထီၣ် သ့ၣ်ဖိလၢအဒိၣ်ထီၣ် အဝဲစ့ၢ်ခဲလၢာ်ခဲဆ့န့ၣ် ဟ့ၣ်ဒၣ်တၢ်လၤတၢ်ကပီၤဆူကစၢ်ယွၤအဃိသတးဒီး ပဝဲပှၤကညီ ပကဘၣ်ဟ့ၣ်ထီၣ် တၢ်စံးထီၣ်ပတြၢၤတၢ်လၤတၢ်ကပီၤဆူကစၢ်ယွၤအအိၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, မ်နလၤနကပီၤ နစိနကမီၤ နဘျုးနဖှိၣ် နတၢ်တီတၢ်လိၤ နတၢ်ဃံတၢ်လၤသ့ၣ်တဖၣ်အံၤ ကလီၤဘၣ်ပှၤ ဒ်အလီၤဘၣ်လၢကစၢ်ယွၤအစုတၢ်ဘၣ်တ့အလိၤအသိးကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.